Okay, ဒီပုၢ်ဒီဝဲၢ်နီၤ, ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီး, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ် ကအိၣ်ဝဲဒၣ်တၢ်ဂ့ၢ်ခံခါ မ့ၢ်နီၤ. တနံၤညါအံၤလၢယအိၣ်ဒီးမ့ၢ်ဝဲဒၣ်လါ June ထီၣ်ဝဲဒၣ်သီ 10, 2026 နံၣ်အနံၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ်မ့ၢ်နီၤ, လီၤဆီဒၣ်တၢ်ဒီပုၢ်ဒီဝဲၢ်အိၣ်လၢကီၢ်ပူၤသ့ၣ်တဖၣ်အဂီၢ်, ဒီးတၢ်ဂ့ၢ်တၢ်ကျိၤတၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ UNCHR ကမၤန့ၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်နီၤ, ဘၣ်ဃးဝဲဒၣ်လၢ တၢ်အုၣ်ကီၤသးအဂီၢ် အဝဲဒၣ်နီၢ်ကစၢ်တၢ်ဂ့ၢ်တၢ်ကျိၤကးတဘ့ၣ်လၢ ပှၤလၢအိၣ်ဆိးသ့ဟူးဂဲၤဖံးမၤဒီး ဒုးလဲၤထီၣ်လဲၤထီတၢ်အိၣ်မူအသ့လၢကီၢ်ကၠီၣ်တဲၣ်ပူၤတၢ်ဂ့ၢ်တခါမ့ၢ်နီၤ. တဲလၢအဖုၣ်န့ၣ် ဘၣ်စံးဆၢဖူ တဲဒ်န့ၣ်သ့လီၤ. ခီပညီန့ၣ် ပယီၤကိးအပၢ်ယီၤကး ဒီးပကတဲမးလၢ အဝဲ ပကတဲမးလၢ အဖံၣ်မ့ၢ်နီၤ, အဝဲအဖံၣ်နီၤ, အလွဲၢ်လၢအဖံၣ် ပကတဲလၢအဖံၣ်လၢကလီၤဝါ ဒီးပမ့ၢ်တဲလၢကညီဒီးအဂီၤဘီၣ်မ့ၢ်နီၤ. ဒ်န့ၣ် ဒီးကးတခါအံၤတၢ်ဂ့ၢ်န့ၣ်နီၤ, အဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါမ့ၢ်နီၤ, တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢ သုးမီၤစိရိၤကကိးဝဲဒၣ်တၢ်အိၣ်ဖှိၣ် ဘၣ်ဃးတၢ်ကကတိၤတဲသကိးဝဲဒၣ်ဒီးကလုာ်ဒူၣ်ဖီၣ်စုကဝဲၤနွံဖု EAO အပှၤမ့ၢ်နီၤ. ခီပညီလၢအမ့ၢ်ဝဲဒၣ် Ethnic or Armed Organization မ့ၢ်နီၤ, အဝဲဒၣ်သၢဖုတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, ဒီးတၢ်ဂ့ၢ်တၢ်ကျိၤဝဲတၢ်ကစီၣ်ခံခါတခါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါအံၤန့ၣ်နီၤ, မဟါတဟါဒုးသီၣ်ထီၣ်ဃူထီၣ်နီၤ, ပှၤတနီၤနီၤဒီး အဝဲဟးထီၣ်လၢယိၤတၢ်ကစီၣ်ဒီးအိၣ်, ဟးထီၣ်လၢတၢ်ကစီၣ်အဂၤဒီး ပထံၣ်လၢဒီပုၢ်ဒီဝဲၢ်အါဂၤသူၣ်ပိၢ်သးဝးစ့ၢ်ကီး, ဒီးလၢပကတဲယၤလဲၣ် နီၢ်တဂၤဟ့ၣ်ထီၣ်ဝဲတၢ်ထံၣ်မ့ၢ်တၢ်သူၣ်ခုသးခုမ့ၢ်ဂ့ၤ, လၢ Facebook ပူၤမ့ၢ်ဂ့ၤ, ဒီးဒ်တၢ်ကစီၣ်တၢ်ပာ်ဖျါပူၤမ့ၢ် YouTube မ့ၢ်ဂ့ၤဒီး ပှၤကနၢ်ဟူတ့ၢ်အိၣ်လံ. ဒီးတနီၤနီၤန့ၣ် တယာ်ဝဲတဘၣ်ဘၣ်မ့ၢ်နီၤ, မ့ၢ်တၢ်အလီၤတံၢ်ဧါ, တနီၤနီၤဒီး အဝဲတဲကဒါဝဲလီၤတံၢ်ဘၣ်, တနီၤနီၤဒီးတဲဝဲလီၤတံၢ်, တယာ်ဝဲတဘၣ်တပူၤဘၣ်ဒ်န့ၣ်အိၣ်မ့ၢ်နီၤ. ခီပညီဒီး ကဲထီၣ်တၢ်ဒ့ဒီသူၣ်ဒ့ဒီလၢပှၤ အဝဲပှၤလၢအအိၣ်ဆိးဝဲဒၣ်လၢကီၢ်ပူၤသ့ၣ်တဖၣ်လၢ ကီၢ်ဆၢဒဲကဝီၤသ့ၣ်တဖၣ်အဂီၢ်မ့ၢ်နီၤ. ဒီးတၢ်ဂီၤတနီၤနီၤဒီးတဲဝဲဒၣ်တမ့ၢ်လၢပှၤဒဲကဝီၤဖိအဂီၢ်ဘၣ်, ဘၣ်ဃးလၢပှၤလၢဟဲဃုဖံးဃုမၤလၢကီၢ်ပယီၤပူၤယါဒီးဟဲနုာ်လီၤ အိၣ်တကၠိၢ်တလီၢ်ဟဲဃုဖံးဃုမၤအဂီၢ်ဒ်နုၤမ့ၢ်နီၤ. သနာ်က့တၢ်ဂ့ၢ်ဝဲန့ၣ် ဒီပုၢ်ဒီဝဲၢ်နီၤ, ယဲန့ၣ် ယဒ်ညီနုၢ်အသိးလီၤမ့ၢ်နီၤ, ယမၤတၢ်ကစီၣ်န့ၣ်အီၤဒ်န့ၣ် တၢ်သီၣ်ထီၣ်တဖျါန့ၣ် ယတရၤလီၤနါစိၤဘၣ်, ဒီးယဃိထံ ဃုကနၣ်လီၤတံၢ်လီၤဆဲးမးမ့ၢ်နီၤ. အအံၤန့ၣ်နီၤ ယကတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်ဝဲအီၤဒ်န့ၣ်နီၤ အဝဲတၢ်ရဲၣ်တၢ်ကျဲၤလီၤဝဲဒၣ်အံၤဒုးလီၤတံၢ်လံ. ဘၣ်ဆၣ်သနာ်က့ဒီးနီၤ တၢ်ကစးထီၣ်ဝဲဒၣ်န့ၣ် အခါမ့ၢ်တုၤဒုး တၢ်ကစးထီၣ်ဝဲလီၤမ့ၢ်နီၤ. အဃိသတးဒီးကမ့ၢ်ဝဲတၢ်သးခုတခါလၢပှၤဒဲကဝီၤဖိသ့ၣ်တဖၣ်အဂီၢ်လီၤဆီဒၣ်တၢ်မ့ၢ်နီၤ. မ့မ့ၢ်လၢပှၤလၢအဂၤတဖၣ်ဒီး ပတတဲလၢအဂ့ၢ်ဘၣ်, ပကတဲမးလၢပှၤဒဲကဝီၤဖိသ့ၣ်တဖၣ်အဂီၢ်မ့ၢ်နီၤ. ဒီးဒဲကဝီၤဖိအါဂၤန့ၣ် အိၣ်ဒီးတၢ်သူၣ်ကိၢ်သးဝးမ့ၢ်နီၤ, အဝဲသ့ၣ်တၢ်ခွဲးတၢ်ယာ်ပာ်စ့ၢ်ယၤတပာ်စ့ၢ်ယၤနီၤ, ပှၤတနီၤနီၤ ပထံၣ်လီၤလၢပယီၤမ့ၢ်ပှၤလၢအတအိၣ်လၢဒဲကဝီၤဘၣ်မ့ၢ်နီၤ, ပကတဲမးလၢပှၤလၢအကဲပယီၤမ့ၢ်ဂ့ၤ, ပှၤလၢအိၣ်လၢ ခူလၢဝ့ၢ်ဧါ လၢလဲၤဃုဖံးဃုမၤနီၤ, တဲဝဲတဂၤတမံၤဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့တၢ်ဂ့ၢ်န့ၣ်ဒ်ဒီပုၢ်ဒီဝဲၢ်ကနၣ်မ့ၢ်နီၤ. ဘၣ်ဃးဝဲဒၣ်ဒီး UN စးထီၣ်တ့န့ၢ်ဝဲဒၣ်ပှၤဘၣ်ကီဘၣ်ခဲလၢဟဲအိၣ်ဆိးလၢကီၢ်ကၠီၣ်တဲၣ်ပူၤ ဟဲသုးလီၢ်သုးကျဲ ဟဲဃုဖံးဃုမၤသ့ၣ်တဖၣ်အဂီၢ်အံၤန့ၣ်နီၤ, ကီၢ်ကၠီၣ်တဲၣ်ပူၤပှၤကီၢ်ပယီၤဖိလၢ အဟဲနုာ်လီၤအိၣ်ကဒုသ့ၣ်တဖၣ်အဂီၢ် ပှၤဘၣ်ကီဘၣ်ခဲဖိသ့ၣ်တဖၣ် လၢအဝဲသ့ၣ်အဂီၢ် ဒ်ပှၤနီၢ်တဂၤအိၣ်ဒီးသူးသ့ၣ်လၤကပီၤ တၢ်ထဲသိးတုၤသိးဒီးပှၤအဂၤအဂီၢ် ကအိၣ်ဒီးတၢ်ခွဲးတၢ်ယာ်သဘျ့ လၢအိၣ်ဆိးလၢထံတဘ့ၣ်ကီၢ်တဘ့ၣ်ဃီအပူၤကသ့အဂီၢ်, ဒီးဃုဖံးဃုမၤလုၢ်အီၣ်သးသမူတၢ်ထဲသိးတုၤသိးကသ့အဂီၢ်, လီၤဆီဒၣ်တၢ်လၢတၢ် sorry လီၤဆီဒၣ်တၢ်လၢအတဘၣ်ဃးဝဲဒၣ်ဒီး အဝဲဒ်သိးဒီးကၠီၣ်တဲၣ် တၢ်ဂီၤခိၣ်ဂီၤ ခီပညီန့ၣ် တၢ်ဂီၤတကလုာ်လၢပှၤကတ့န့ၢ်ဝဲသ့ၣ်ခဲန့ၣ် အတဒ်သိးဝဲဒၣ်ဒီး ယိၤခိၣ်ဂီၤဒ်န့ၣ်ဘၣ်. မ့ၢ်အဝဲခီပညီန့ၣ် ပကတဲလဲၣ် တၢ်ဂီၤလၢပှၤကတ့န့ၢ်ဝဲဒၣ်ခဲခဲအံၤတခါန့ၣ် လၢအမ့ၢ်ဝဲဒၣ်ကိးဒၣ်နီၤ ဘၣ်စံးဆဖူ အခိၣ်ဂီၤ ဂီၤဘီၣ် လွဲၢ်ဂီၤဘီၣ်အံၤန့ၣ် ဘၣ်တၢ်စးထီၣ်ထုးထီၣ် ကွၢ်ဝဲဒၣ်အဒိ တၢ်စးထီၣ်တ့ဝဲဒၣ်အဒိ ဖဲလါယူၤ 8 သီ 2026 နံၣ်န့ၣ်လၢကီၢ်ကၠီၣ်တဲၣ်ပဒိၣ်ပှၤဘၣ်မူဘၣ်ဒါသ့ၣ်တဖၣ်စးထီၣ်ဝဲလံ. အခီပညီဘၣ်စံးဆဖူတခါအံၤန့ၣ် ပှၤဟ့ၣ်နၤတၢ်ခွဲးတၢ်ယာ်နီတဂၤ တၢ်ဂ့ၢ်တၢ်ကျိၤ နီတဂၤတၢ်ဂ့ၢ်တၢ်ကျိၤလၢကအိၣ်ဝဲဒၣ်ဒီးန့ၣ် information ပကတဲတၢ်ဒိန့ၣ် ဒ်သိးယိၤခိၣ်ဂီၤတခါလီၤ, ဒ်သိးမၣ်ပိာ်တ့ၢ်တခါလီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢယိၤမၣ်ပိာ်တ့ၢ်အီၤဒ်န့ၣ် အဝဲန့ၣ်အိၣ်ဝဲဒၣ်လၢ အဝဲ တရားဝင်ခွင့် လၢခီပညီအိၣ်တစိၤသးသ့, ဒီးမ့မ့ၢ်လၢဘၣ်စံးဆိပူတခါန့ၣ် ဘၣ်တဘၣ်န့ၣ် လၢခံပတဲတၢ်ဒိ လၢထံကီၢ်တဘ့ၣ်ဒီးတဘ့ၣ်တၢ်အိၣ်သး မ့ၢ်ဘၣ်ဂီၢ်ဖီဒ့က့ၤဒီး ဘၣ်တၢ်ထုးက့ၤဒီးထုးက့ၤသ့ဒ်န့ၣ်, သနာ်က့ဒီးတၢ်ခွဲးတၢ်ယာ်န့ၣ် တုၤတုၤသီလီၤမ့ၢ်နီၤ ဒ်န့ၣ်အဖီခိၣ်, ခီပညီကလီၤဆီဒုးကအိၣ်ဝဲတစဲးဒီး ခမ့မ့ၢ်ဒ်သိးလၢပှၤမ့ၢ်ရွေးမဲသ့ၣ်ပတီၢ်တယါန့ၣ်မ့ၢ်နီၤ နရွေးတသ့ဘၣ် ဒ်န့ၣ်ဒုးကအိၣ်ဝဲမ့ၢ်နီၤ, ခီပညီဒ်န့ၣ်မ့ၢ်နီၤ နရွေးဝဲဒၣ်ပှၤခိၣ်ပှၤနၢ်သနာ်က့လၢ ဟူးဂဲၤပတီၢ်လၢဖံးလၢမၤလၢလုၢ်အီၣ်သးသမူ, ခီပညီဒ်သိးပှ့ၤဟီၣ်ခိၣ်ပှ့ၤကါ ပတီၢ်ယါန့ၣ်ဒုးကန့ၢ်မ့ၢ်နီၤ, အဂ့ၢ်ဒ်န့ၣ် ဒီးတၢ်ဂီၤတခါအံၤန့ၣ် တဲဝဲဒၣ်ဘၣ်တၢ်စးထီၣ် အဝဲဘၣ်တၢ်စးထီၣ်တံၢ်န့ၢ်ဝဲဒၣ်အဒိလံမ့ၢ်နီၤ, ပှၤစးထီၣ်မၤကွၢ်ဝဲအဒိလံ, ခီပညီစးထီၣ်ဝဲဒၣ် အဂ့ၢ်အဒိလံ, ဖဲလါယူၤ 8 သီ 2026 နံၣ်န့ၣ်လံန့ၣ်လီၤ. ပှၤဘၣ်ကီဘၣ်ခဲဖိတဖၣ်အဂီၢ် တၢ်အုၣ်ကီၤသးကသ့ကန့ၢ်အဂီၢ် တၢ်ထုးထီၣ်န့ၢ်ဝဲဒၣ်ကးအံၤ ဟဲခီဖျိဒီး ဟဲခီဖျိ ဒီးဘၣ်တၢ်သုးကျဲၤရဲၣ်ကျဲၤ ဖီၣ်ဝဲပျံၤလၢ ဘီမုၢ်စၢဖှိၣ်ကရၢ UNCHR ဝဲၤလီၢ်ဝဲၤဒၢး ပှၤဘၣ်မူဘၣ်ဒါသ့ၣ်တဖၣ်ဒီး ဘၣ်ဃးဒီးဝ့ၢ်ဘီကီးဒီး ပထိၣ်ထၣ်နံၣ်ကီၢ်ရ့ၣ် အပူၤ တၢ်စးထီၣ်ထၢဖှိၣ်ဝဲပှၤဘၣ်ကီဘၣ်ခဲ ဟဲသုးလီၢ်သုးကျဲလၢဟဲဃုဖံးဃုမၤတၢ်တဖၣ်ဒီး ပှၤလၢအအိၣ်ဆိးလၢဒဲကဝီၤပူၤ ဟဲဃုဖံးဃုမၤလၢဟီၣ်ကဝီၤဖဲန့ၣ်သ့ၣ်တဖၣ်စ့ၢ်ကီး UNCHR အပှၤဘၣ်မူဘၣ်ဒါတဖၣ် လဲၤထံၣ်လိာ်သးဒီးအဝဲသ့ၣ်အိၣ်ဝဲစ့ၢ်ကီးလံန့ၣ်လီၤ. အခီပညီန့ၣ် လၢတၢ်ကတ့ဝဲတၢ်ဂီၤတခါအံၤအဂီၢ်န့ၣ် ဘၣ်ဃးလၢဝ့ၢ်ဘီကီး, ခီပညီ ဘီကီးတၢ်ပၢဟီၣ်ကဝီၤ ပကတဲန့ၣ်မ့ၢ်နီၤ, ဘၣ်ဃးလၢ ခရူထ့မဟါနခီ အတၢ်ပၢဟီၣ်ကဝီၤဒီး လီၤဆီဒၣ်ပှၤဒဲကဝီၤဖိလၢအပူၤကွံာ်န့ၣ် အိၣ်ဒီးတၢ်ခွဲးတၢ်ယာ်တနီၤနီၤဒ်ဟဲဃုဖံးဃုမၤအိၣ်လံမ့ၢ်ဧါ, ဟဲဃုဖံးဃုမၤတ့ၢ်တဒူၣ်န့ၣ်လံ, ဒီးလၢကိးဒၣ်လၢ ပထိၣ်ထၣ်နံၣ်အကီၢ်ရ့ၣ်အပူၤနာ်က့ လဲၤဃုဖံးဃုမၤကအိၣ်တနီၤ, လဲၤဃုဖံးဃုမၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်အီၤဒ်န့ၣ် အဝဲဘၣ်တၢ် လဲၤထံၣ်လိာ်သးဒီးအဝဲသ့ၣ်န့ၣ် အိၣ်စ့ၢ်ကီးမ့ၢ်တနီၤဒ်န့ၣ်မ့ၢ်နီၤ, UN ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်နီၤ, လၢတၢ်ကတ့န့ၢ်ဝဲဒၣ်တၢ်ဂီၤတခါအံၤအဂီၢ်န့ၣ် တဲဝဲဒၣ်မ့ၢ်နီၤ, ဘၣ်ဃးတၢ်ရဲၣ်တၢ်ကျဲၤလၢ တဲဝဲဒၣ်မ့ၢ်နီၤ UNCHR မၤဝဲဘျီဝဲအံၤ လီၤဆီဒၣ်တၢ်ပှၤလၢအသုးလီၢ်သုးကျဲ ဃ့ၢ်တၢ်ဒုးတဖၣ်အဂီၢ်, ဒ်သိးဒီးကအိၣ်ဒီးခွဲးယာ်သဘျ့ တၢ်ထဲသိးတုၤသိး အိၣ်ဆိးဒီးဃုဖံးဃုမၤလၢပှၤထံလီၢ်ကီၢ်ပူၤကသ့တၢ်ပာ်ပနီၣ်အီၤအဂီၢ်, တၢ်အိၣ်မူကလဲၤထီၣ်လဲၤထီအဂီၢ်, မ့ၢ်တၢ်အိးထီၣ်န့ၢ်ဝဲဒၣ်ကျဲ အခီၣ်ထံးအဆိကတၢၢ်တခါန့ၣ် UNCHR စ့ၢ်ကီးစံးဝဲလီၤ တဲဝဲဒၣ်မ့ၢ်နီၤ. အခီပညီန့ၣ် တၢ်ဂီၤဝဲအံၤန့ၣ် ပှၤကတ့န့ၢ်ဝဲဒၣ်န့ၣ် ဒ်သိးနအိၣ်ဝဲဒၣ်နီၢ်တဂၤ information သ့ၣ်တဖၣ်နီၤ လီၤဆီဒၣ်တၢ်ဒ်သိးပတဲဒိ ပမ့ၢ်ကၠီၤဝဲဒၣ်ခးတဘ့ၣ်တဘ့ၣ်အံၤန့ၣ် ကအိၣ်ဝဲဒၣ်မ့ၢ်ဧါ ဒ်သိးလၢ နအိၣ်ဆိးတၢ်လီၢ်ဖဲလဲၣ် ကဲဒၣ်ကဲ နအိၣ်လၢကီၢ်ကၠီၣ်တဲၣ်ပူၤန့ၣ်မ့ၢ်လံ, နအိၣ်ဝဲဒၣ်လၢကီၢ်ရ့ၣ်မတၤလဲၣ် ကီၢ်ဆၣ်မတၤလဲၣ် သဝီမတၤလဲၣ် ကရူၢ်မတၤဒ်အပူၤလဲၣ်နီၤ တၢ်လီၢ်ဖဲလဲၣ်, ဒ်န့ၣ်ဒီးတၢ်ဂ့ၢ်တၢ်ကျိၤ ဒီးပတဲဒိ နမ့ၢ်အိၣ်ဒီးခးဝဲန့ၣ်ဒီး တဲဒိတၢ်အုၣ်တၢ်တခါခါလၢမ့ၢ်ကဲထီၣ်သးဒီးနၤမ့ၢ်နီၤ ခီပညီဒ်သိးလၢ မ့ၢ်နကဲထီၣ်နမ့ၢ်လီၤမၢ်ဘၣ်ဖုးဂၤဒီး ပှၤဃုနၤကသ့အဂီၢ် ပှၤတဂၤန့ၣ် လဲၤတုၤဖဲလဲၣ်က့ၤတုၤဖဲလဲၣ် မ့ၢ်မၤတၢ်ဂ့ၢ်တခါခါအဖီခိၣ်လၢမ့ၢ်အိၣ်ထီၣ်တမံၤမံၤအဂီၢ် ပအိၣ်ဒီးပှၤ follow နၤကသ့အဂီၢ်ဒ်န့ၣ်မ့ၢ်နီၤ ခီပညီဒ်သိးပှၤ ပာ်လုၢ်ပာ်ပှ့ၤနၤလံမ့ၢ်ဒ်န့ၣ်မ့ၢ်နီၤ ပှၤပာ်ပနီၣ်နၤဒ်န့ၣ် ခီပညီမ့တမ့ၢ်လၢပှၤပာ်ပနီၣ်နၤ နလီၤမၢ်နသံအီၤဒီး အဝဲပှၤတခဲဘၣ်ဒ်န့ၣ်မ့ၢ်နီၤ ခီပညီလၢနမ့ၢ်အိၣ်ဒီးတၢ်မၤနီၣ်မၤဃါတခါခါန့ၣ်ဒီး ခီပညီပှၤတဂၤအံၤ ဟဲမၤတၢ်မၤဖဲလီၤ မဟါကတနံၤန့ၣ် အတဟဲတၢ်မၤလၢၤဘၣ် အဒီးအလီၤမၢ်အလဲၤဖဲလဲၣ်အက့ၤဖဲလဲၣ် ဒီးအဟးထီၣ်အလဲၤအိၣ်ဖဲလဲၣ်ဒီးပှၤဃုဝဲ ပှၤဃုဝဲနၤ ကသ့အဂီၢ် ခီပညီဒ်န့ၣ်မ့ၢ်နီၤ အဝဲန့ၣ်ကအိၣ်စ့ၢ်ကီးဒ်န့ၣ် ဒီးခီပညီအီၤပှၤတဂၤအံၤဘၣ်တၢ်ပာ်ပနီၣ်အီၤလၢဘၣ်တၢ်ထုးထီၣ်န့ၢ်အီၤတၢ်ဂီၤတခါအံၤလၢဟဲဃုဖံးဃုမၤသ့ ဒ်န့ၣ်ဒ်န့ၣ်မ့ၢ်နီၤ လၢတၢ်ဂ့ၢ်အါမံၤအဖီခိၣ်ဒီးတၢ်ကပာ်ဂၢၢ်ပာ်ကျၢၤနၤသ့အဂီၢ်ဒ်န့ၣ်မ့ၢ်နီၤ အဲၣ်ဒိးတဲဒ်န့ၣ် ဒီးတၢ်ဂ့ၢ်ဝဲအဖီခိၣ်န့ၣ် စဲးကွဲးဝဲဒၣ်ဒ်အံၤမ့ၢ်နီၤ တဲဝဲဒၣ်မ့ၢ်နီၤ ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် အဝဲတၢ်အိးထီၣ်န့ၢ်ဝဲဒၣ် ခီပညီလၢပှၤဒဲကဝီၤဖိသ့ၣ်တဖၣ်အဂီၢ်မ့ၢ်တဲလိၤလိၤန့ၣ် အဝဲန့ၣ်မ့ၢ်ဝဲဒၣ်ခီၣ်ခါအသီလၢ ကသူၣ်ထီၣ်တၢ်အိၣ်မူတၢ်ကစၢ်အဂီၢ်ဒ်န့ၣ်မ့ၢ်နီၤ. တကပၤတခီဘၣ်ဃးဒီး UNCHR အံၤ ပတြၢၤစ့ၢ်ကီးဝဲဒၣ်ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်နီၤ. ဖဲအပူၤကွံာ်န့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အိးထီၣ်န့ၢ်စ့ၢ်ကီးဝဲဒၣ် ပှၤဒဲကဝီၤဖိသ့ၣ်တဖၣ်တၢ်ခွဲးတၢ်ယာ်လၢတၢ်ဟဲဃုဖံးဃုမၤ ဒီးအိၣ်ဒီးလံာ်အုၣ်ကီၤသးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်အခါန့ၣ် ပကသ့ၣ်ညါလီၤမ့ၢ်နီၤ ဒီပုၢ်ဝဲၢ်တနီၤနီၤဒ်လဲၤဒီးလဲၤဒီး ဘၣ်တၢ်လံၣ်အီၤအိၣ်တနီၤမ့ၢ်ဧါ လဲၤဘၣ်လၢယါလါမ့ၢ်ယဲကျိာ် လဲၤဘၣ်လၢကထံကျိာ်ဒ်န့ၣ် ဒီးလၢခဲဒီးပနၢ်ဟူဘၣ်က့ၤလၢအဆင်ပြေက့ၤအိၣ်တနီၤမ့ၢ်နီၤ ဒ်န့ၣ်မၤဘၣ်အံၤတၢ်မၤဒ်န့ၣ် တၢ်ခွဲးတၢ်ယာ်ဒ်န့ၣ်အီၤဒီး ဖဲန့ၣ်အခါန့ၣ် ကၠီၣ်တဲၣ်ပဒိၣ်သ့ၣ်တဖၣ်ဒီးရဲၣ်ကျဲၤသကိးဝဲဒၣ်ဒီးကီၢ်ဆၢ အဝဲပှၤဘၣ်မူဘၣ်ဒါသ့ၣ်တဖၣ်ဒီးလၢခံဒီး တၢ်ရဲၣ်ကျဲၤတပတီၢ်ခဲအီၤဒ်န့ၣ် တပတီၢ်အီၤဒ်န့ၣ် လၢ UN ဒ်န့ၣ်မ့ၢ်နီၤ. ဒီးဘၣ်ဃးဒီးတၢ်ကထုးထီၣ်န့ၢ်ဝဲဒၣ်နီၤ ကးတခါအံၤ လၢဘၣ်ဃးဝဲဘၣ်စံးဆၢပူတခါအံၤန့ၣ် တၢ်ဂီၤတၢ်ရဲၣ်တၢ်ကျဲၤလၢတၢ်တီခိၣ်ရိၣ်မဲတၢ်ကစးထီၣ်ဝဲဒၣ်န့ၣ် တဲဝဲဒၣ်မ့ၢ်နီၤ အလီၤတံၢ်လီၤဆဲးလၢပှၤကစးထီၣ်န့ၢ်ဝဲလီၤတံၢ်လီၤန့ၣ် ကမ့ၢ်ဝဲဒၣ်ဖဲလါယူၤ 17 သီ 2026 န့ၣ် ပှၤကစးထီၣ်လီၤ. အဝဲန့ၣ်ကစးထီၣ်လီၤနီၤ ကလဲၤဝဲဒၣ် တၢ်လီၢ်တတီၤဘၣ်တတီၤနီၤ ခီပညီဒီးယိၤကီၢ်တဘ့ၣ်အပူၤနာ်က့သ့ၣ်န့ၣ် ပှၤဘၣ်ကီဘၣ်ခဲန့ၣ် တမ့ၢ်အိၣ်ထဲလၢပဝဲဒၣ်ဖဲ ဒဲကဝီၤဖိဘၣ်လၢ ပှၤလၢအဂၤသ့ၣ် ဟီၣ်ကဝီၤတၢ်လီၢ်အဂၤန့ၣ် အိၣ်လၢ UN ဖီလာ်အိၣ်စ့ၢ်ကီးလီၤမ့ၢ်နီၤ. ဒ်သိးပှၤဟဲလၢလါလၢ Cambodia လၢအကီၢ်ဆၢလၢပှၤအိၣ်စ့ၢ်ကီးဒ်န့ၣ်မ့ၢ်နီၤ တဲလၢအဒိန့ၣ် ဒီး တၢ်ကထုးထီၣ်န့ၢ်ဝဲဒၣ်တၢ်ဂီၤနီၤ အဝဲဒၣ်ဘၣ်ဃးဒီးနီၤ အဝဲဒၣ်နီၤ တဲဝဲဒၣ်နီၤ တၢ်ဂီၤတခါအံၤန့ၣ်နီၤ ကးတခါအံၤန့ၣ်နီၤ ကမ့ၢ်ဝဲတၢ်အုၣ်ကီၤသး ကအိၣ်ဒီးပှၤနီတဂၤတၢ်ဂ့ၢ်တၢ်ကျိၤ အိၣ်ဆိးလီၢ်ကျဲနီတဂၤတၢ်မၤနီၣ်မၤဃါသ့ၣ်တဖၣ်န့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ လီၤဆီဒၣ်တၢ်ပှၤဒဲကဝီၤဖိတဖၣ် တၢ်အီၣ်ဒုးလီၤစှၤ တၢ်ဆီၣ်ထွဲမၤစၢၤကျိၤကျဲသ့ၣ်တဖၣ်လီၤစှၤကွံာ်ဝဲ ဒီးခဲလၢာ်ဃၣ်ဃၣ်န့ၣ်တဲသ့လီၤ. အဖီခိၣ် ဆၢကတီၢ်ဖဲတၢ်ခွဲးတၢ်ယာ်အိးထီၣ်လၢပဂီၢ်တခါခါအဂီၢ် လၢပဖီ လၢခီပညီန့ၣ် လၢပှၤဒဲကဝီၤဖိသ့ၣ်တဖၣ်အဂီၢ်မ့ၢ်နီၤ ဆၢကတီၢ်ခဲအံၤတၢ်ခွဲးတၢ်ယာ်မ့ၢ်အိးထီၣ်ဝဲဒၣ်တခါခါအံၤတခါအံၤန့ၣ် လၢပဂီၢ်န့ၣ် အဖီခိၣ် ပကြၢးလၢပကဘၣ်ဟံးန့ၢ်အီၤန့ၣ်လီၤ. မဲၢ်လးဒဲကဝီၤ ခိၣ်စီၤစဒ့ ဟ့ၣ်သဆၣ်ထီၣ်စ့ၢ်ကီးဝဲဒၣ်ပှၤဒဲကဝီၤဖိသ့ၣ်တဖၣ်န့ၣ်လီၤ. အဝဲန့ၣ်အီၤဒုမ့ၢ်နီၤ ဒီးတဲဝဲဒၣ်ဆၢကတီၢ်ခဲအံၤ ကြၢးဝဲလၢ ပကဘၣ်စီၣ်မဲာ်စီၣ်နါ ဒီးထံဒီးနၢ်ဒီးတၢ်ဆၢကတီၢ်တုၤအိၣ်ပဝဲလၢ ပကဘၣ်ဆၢထၢၣ်လၢပနီၢ်ကစၢ်အခီၣ်ဒီး UNHCR တၢ်သုးရဲၣ်ကျဲၤန့ၢ်ပဝဲပှၤဘၣ်ကီဘၣ်ခဲဒဲကဝီၤတဖၣ်အဂီၢ်အံၤ မ့ၢ်စ့ၢ်ကီးဝဲတၢ်ခွဲးတၢ်ယာ်အဂ့ၤတခါလီၤ. ဖဲဆၢကတီၢ်တၢ်ခွဲးတၢ်ယာ်အိးထီၣ်အခါ ကြၢးလၢပဟံးန့ၢ်အီၤလၢအဆိအချ့န့ၣ်လီၤ. ကြၢးဝဲလၢပဟံးန့ၢ်စ့ၢ်ကီးလီၤ. လီၤဆီဒၣ်တၢ်ဘၣ်ဃးဒီးကီၢ်ကၠီၣ်တဲၣ် တၢ်ကီၢ်ရ့ၣ်န့ၣ် စးထီၣ်လါအီကူးန့ၣ် အဝဲ ယကတဲပၠးဒီပုၢ်ဒီဝဲၢ်တစဲး မုၢ်ကီၢ်န့ၣ် ဘၣ်ဃးဒီး အဘၣ်စံးဆၢပူလၢပှၤကတ့န့ၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်အဂီၢ်ဒီးပှၤဟဲသုးလီၢ်သုးကျဲမ့ၢ်နီၤ အခီပညီန့ၣ် ရှေ့ဘေးရှောင် ပယီၤတဲဝဲဒၣ်ပှၤ ကံၣ်တၢ်ဒုးသ့ၣ်တဖၣ်အဂီၢ်လၢ ကဖံးကမၤအီၤဒ်န့ၣ် ပှၤစးထီၣ်တ့ဝဲအဒိန့ၣ် ဖဲလါယူၤ 8 သီ 2026 န့ၣ် ပှၤတ့ဝဲဒၣ်အဒိလံ, ဒီးပှၤစၢပၠးဝဲဒၣ်အဒိလံ, ဒီးလၢတၢ်ကစးထီၣ်ဝဲဒၣ်လီၤတံၢ်လီၤဆဲးအီၤဒ်န့ၣ် တၢ်ကစးထီၣ်အီၤ ခီပညီန့ၣ် ready လံ, စးထီၣ်လီၤနီၤ ready လံ အဝဲမုၢ်နံၤမုၢ်သီဒ်န့ၣ် လါယူၤ 17 သီ 2026, ဒီးမ့မ့ၢ်လၢ ပှၤအိၣ်လၢတၢ်ကီၢ်ရ့ၣ်ပူၤနီၤ ပှၤလၢအိၣ်လၢတၢ်ကီၢ်ရ့ၣ်ပူၤ လီၤဆီဒၣ်တၢ်ဒဲကဝီၤဒ်အမ့ၢ်အိၣ်ဖၠၣ်နိၣ်ဖိတၢ်ပၣ်န့ၣ်မ့ၢ်နီၤ မဲၢ်လးတၢ်ပၣ်န့ၣ် ဘဲကျိးတၢ်ပၣ်န့ၣ်နီၤ တၢ်ကီၢ်ရ့ၣ်န့ၣ်ဒဲကဝီၤသၢဘ့ၣ်န့ၣ် တၢ်ကီၢ်ရ့ၣ်ပူၤန့ၣ် လါအီကူးမ့ၢ်တုၤန့ၣ် တဲဒၣ်မ့ၢ်တုၤဃီၤလၢလါအီကူးန့ၣ် ဘၣ်ဃးဝဲဒၣ်ဒီးပှၤလၢအလဲၤဃုဖံးဃုမၤတ့ၢ်သ့ၣ်တဖၣ်လၢခဲခဲအံၤအိၣ်လၢဒဲကဝီၤပူၤ လဲၤဃုဖံးဃုမၤသ့ၣ်တဖၣ်မ့ၢ်ဂ့ၤ, ပှၤလၢကတဲာ်ကတီၤသးလၢပတံထီၣ်တၢ်မၤလၢကလဲၤဃုဖံးဃုမၤသ့ၣ်တဖၣ်မ့ၢ်ဂ့ၤန့ၣ်နီၤ အဝဲသ့ၣ်စးထီၣ်လဲၤပတံထီၣ်ဝဲဒၣ်ခးတခါအံၤသ့လံ တဲဝဲဒၣ်မ့ၢ်နီၤ လၢလါအီကူးမ့ၢ်တုၤန့ၣ် လၢတၢ်လီၢ်ဖဲလဲၣ်န့ၣ် ကဘၣ်လဲၤဝဲဒၣ်လၢ လီၤဆီဒၣ်တၢ်လၢကီၢ်ဆၣ်အရူသ့ၣ်တဖၣ်လၢ အၣ်ဖၢအရူသ့ၣ်တဖၣ်မ့ၢ်နီၤ ခီပညီတီမီၢ်အၣ်ဖၢအရူသ့ၣ်တဖၣ်န့ၣ်မ့ၢ်နီၤ ဒီးမ့မ့ၢ်လၢပှၤဒဲကဝီၤဖိလၢအလဲၤဖံးလဲၤမၤတ့ၢ်တၢ်လံ ခီပညီတနီၤလဲၤအိၣ်လၢဘီကီးလံ လဲၤအိၣ်လၢ အဝဲ အဝဲဖံၣ်စပူ ဖံၣ်စနိလိၣ် တၢ်အိၣ်ဒီဒူၣ်မ့ၢ်နီၤ လဲၤဖံးလဲၤမၤတ့ၢ်တဖၣ်န့ၣ်လံ ပှၤလၢအလဲၤမၤတ့ၢ် လဲၤဖံးလဲၤမၤတ့ၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ်မ့ၢ်နီၤ ဖဲသုလဲၤဖံးသုလဲၤမၤဝဲဒၣ်တၢ်လီၢ်ဟီၣ်ကဝီၤလၢသုလဲၤအိၣ်ဝဲဒၣ်ကီၢ်ရ့ၣ်ကီၢ်ဆၣ်အပူၤဟီၣ်ကဝီၤန့ၣ် တဲဝဲဒၣ် ရူတ့လၢအမ့ၢ်ဝဲဒၣ် အၣ်ဖၢရူသ့ၣ်တဖၣ်မ့ၢ်အိၣ်န့ၣ် တဲဝဲဒၣ်မ့ၢ်နီၤ နသုလဲၤသ့စ့ၢ်ကီးလီၤ. နသုလဲၤပတံထီၣ်သ့စ့ၢ်ကီး ဒီးသုဘၣ်လဲၤစိာ်ဃုာ်ဝဲဒၣ်ဒီးသုတၢ်အုၣ်ကီၤသးသ့ၣ်တဖၣ် ခီပညီဒ်သိးလၢဖဲ ပှၤဟဲကိးန့ၢ်သုလၢဒဲကဝီၤလဲၤဖံးလဲၤမၤခါန့ၣ်မ့ၢ်နီၤ ယၤယအိၣ်ဟဲလၢမဲၢ်လးဒဲကဝီၤဒ်န့ၣ်မ့ၢ်နီၤ အိၣ်ဝဲဒၣ်လၢပတဲဒိကဝၤတးနီၤ ခီပညီလၢအဝဲဒၣ်ပကတဲလဲၣ် အိၣ်ဝဲဒၣ်လၢကဝၤတးဒီးအိၣ်ဝဲဒၣ်လၢ အဝဲဒၣ်ပတဲမဲၢ်လးတၢ်ပၢ မဲၢ်တီၢ်တၢ်ပၢဒ်န့ၣ်ဒ်နုၤမ့ၢ်နီၤ အိၣ်လၢကီၢ်ရ့ၣ်ဝဲန့ၣ် ကီၢ်ဆၣ်ဝဲန့ၣ် ဒ်န့ၣ် နသုမ့ၢ်လဲၤတုၤလၢ တၢ်လီၢ်တပူၤတပူၤလၢသုလဲၤဖံးလဲၤမၤဟီၣ်ကဝီၤ ကီၢ်ရ့ၣ်တဘ့ၣ်တဘ့ၣ် ကီၢ်ဆၣ်တဘ့ၣ်ဘ့ၣ်အရူအတ့န့ၣ် သုလဲၤပတံထီၣ်သ့လံနီၤ ဖဲလါအီကူးန့ၣ် တဲဝဲဒၣ်ဒ်န့ၣ်မ့ၢ်နီၤ လါအီကူးန့ၣ် ခီပညီဒီး လါယူၤ 17 သီန့ၣ် အီၤဒီးတၢ်ကရဲၣ်ကျဲၤဝဲ June July ဒီးကဟဲဝဲတပတီၢ်ပတီၢ် August န့ၣ် သုစးထီၣ်လဲၤမၤဝဲတၢ်ဂီၤတခါန့ၣ်သ့လံ တဲဝဲဒၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ လီၤဆီဒၣ်တၢ်ဘၣ်ဃးဒီးကီၢ်ကၠီၣ်တဲၣ်ကီၢ်ဆၢနီၤ ပှၤဘၣ်ကီဘၣ်ခဲဒဲကဝီၤန့ၣ် ခဲလၢာ်န့ၣ်အိၣ်ဝဲဒၣ်ခွံဖျၢၣ်, လၢဒဲကဝီၤခွံဖျၢၣ်အပူၤန့ၣ် တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢကၠီၣ်တဲၣ်ရဲၣ်ကျဲၤတ့ၢ်ပာ်ဝဲဒၣ်လၢပှၤလၢလဲၤဖံးလဲၤမၤတၢ် လၢတၢ်လဲၤကိးန့ၢ်အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်န့ၣ် လၢလါခွံဘ့ၣ်အတီၢ်ပူၤန့ၣ် တၢ်မၤနီၣ်ဃာ်စရီန့ၣ် ပှၤလၢလဲၤဖံးလဲၤမၤတၢ်သ့ၣ်တဖၣ်န့ၣ် အိၣ်တ့ၢ်အိၣ်ဝဲဒၣ် 3570 ဂၤလံ, 70 ဂၤလံ. ခီပညီန့ၣ် အဝဲန့ၣ် ဘၣ်ယၤတၢတပတီၢ်န့ၣ် အါတက့ၢ်ပှၤဟံးဝဲဒၣ်ပှၤလၢအအိၣ်ဝဲဒၣ်ဒီး UN တၢ်အီၣ်လီၢ်လံၤလီၤဘၣ်ယၤမ့ၢ်နီၤ. မ့မ့ၢ်လၢပှၤသီသ့ၣ်တဖၣ်လၢခံအဂီၢ်န့ၣ် ဘၣ်ယၤတၢ်ခွဲးတၢ်ယာ်တအိၣ်ဘၣ်ဒ်န့ၣ်အိၣ်စ့ၢ်ကီးမ့ၢ်နီၤ. မ့မ့ၢ်လၢပှၤလၢတနီၤဒ်လဲၤမၤတ့ၢ်တၢ်မၤလံနီၤ ပှၤ 3000 ဘျဲၣ်. သနာ်က့န့ၣ် တဲဝဲဒၣ်လၢဒဲကဝီၤခွံဘ့ၣ်အပူၤန့ၣ် ပှၤလၢပတံထီၣ်ပာ်ဝဲအမံၤစရီသ့ၣ်တဖၣ် လၢကလဲၤဖံးလဲၤမၤကဒီးအဂီၢ်န့ၣ် အိၣ်ဒံးဝဲပှၤနီၣ်ဂံၢ် 40000 ဘျဲၣ်ဒံး. လၢပှၤနီၣ်ဂံၢ် 40000 ဘျဲၣ်အဂီၢ်အံၤန့ၣ် ခါလၢကဟဲစ့ၢ်ကီးန့ၣ် ဘၣ်ဃးဒီးကီၢ်ကၠီၣ်တဲၣ်နီၤ ကီၢ်ဆၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကသူးရဲၣ်သူးကျဲၤန့ၢ်ဝဲဒၣ်စ့ၢ်ကီးပှၤသ့ၣ်တဖၣ်အံၤတၢ်ခွဲးတၢ်ယာ်အဂီၢ်န့ၣ် ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါလၢကီၢ်ဆၢတကပၤစ့ၢ်ကီးစံးဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ယဆိကမိၣ်ဒီပုၢ်ဒီဝဲၢ်သုနၢ်ပၢၢ်ရှဲလီၤမ့ၢ်နီၤ အဝဲမ့ၢ်နီၤ. အဃိတၢ်န့ၣ် တနီၤနီၤပထံၣ်လီၤမ့ၢ်နီၤ တနီၤနီၤပှၤတဲ ဟ့ၣ်တၢ်တခါန့ၣ် တဘၣ်ဃးလၢပှၤဒဲကဝီၤဖိအဂီၢ်ဘၣ် ဘၣ်ဃးဝဲဒၣ်လၢပှၤလၢ လဲၤအိၣ်လၢဝ့ၢ်ပူၤ လဲၤဖံးလဲၤမၤဒ်သိးလၢအပူၤကွံာ်တဘျီ ယိၤကထုးအီၣ်န့ၢ်ဝဲသ့ၣ် ခဲအံၤခဲလီၤ ဒ်တၢ်ယိၤတထုးအီၣ်လၢၤဘၣ်ဒ်န့ၣ်မ့ၢ်နီၤ ပှၤလၢဟဲလၢ passport, passport dealer လၢဟဲနုာ်လီၤခိၣ်သူၣ်အသ့ၣ်တဖၣ်အဂီၢ်မ့ၢ်ဒ်န့ၣ်မ့ၢ်နီၤ. အဃိတၢ်ဒီးကဲထီၣ်ဝဲတၢ်သူၣ်ဒ့ဒီသးဒ့ဒီလၢပဝဲပှၤဒဲကဝီၤဖိသ့ၣ်တဖၣ်အဂီၢ် သနာ်က့ပှၤလၢဒဲကဝီၤဖိသ့ၣ်တဖၣ်လၢအအိၣ်ပာ်ဒီး လီၤဆီဒၣ်တၢ်ပှၤလၢအအိၣ်ပာ်ဒီး UN အလီၢ်လံၤသ့ၣ်တဖၣ်မ့ၢ်ဂ့ၤ လၢတဘျီခံဘျီမ့ၢ်မ့ၢ်နီၤ ပှၤသ့ၣ်တဖၣ်န့ၣ်အီၤဒ်န့ၣ် အဝဲတၢ်ခွဲးတၢ်ယာ်လီၤဆီတကဲး အဝဲန့ၣ်အီၤဒ် မ့မ့ၢ်တၢ်ခွဲးတၢ်ယာ်တဘျီလၢသုဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်တၢ်ခွဲးတၢ်ယာ်ဂ့ၤဝဲလၢသုဂီၢ်စ့ၢ်ကီးလီၤမ့ၢ်နီၤ. အဝဲန့ၣ် ဒီးဒ်လဲၣ်ဒ်လဲၣ် အဲၣ်ဒိးတဲဒီပုၢ်ဒီဝဲၢ်မ့ၢ်နီၤ တၢ်ခွဲးတၢ်ယာ်မ့ၢ်အိၣ်ဒီးပှၤတမံၤမံၤန့ၣ် လၢပအိၣ်န့ၣ် ပအိၣ်လၢဟီၣ်ခိၣ်ချၢတဘ့ၣ်ပူၤဘ့ၣ်ပူၤဒီပုၢ်ဒီဝဲၢ်နီၤ ပဟဲလၢကီၢ်ချၢဂ့ၤ ပအိၣ်လၢကီၢ်ပူၤဂ့ၤ ပလဲၤလၢကီၢ်ကပၤဂ့ၤ ပလဲၤလၢကီၢ် အဝဲကီၢ်ကဆိးဂ့ၤန့ၣ် ပဘၣ်ဖံးဘၣ်မၤလီၤဒီပုၢ်ဒီဝဲၢ်နီၤ ပဘၣ်ဂဲၤဆၢထၢၣ်လုၢ်အီၣ်သးသမူလီၤ. တဘၣ် အဝဲ တမ့ၢ်ထဲလၢ ပှၤဟဲအိၣ်လၢကီၢ်ချၢမး ပှၤမၤဘၣ်တၢ်ဝဲအီၣ်ဘၣ်ဒ်န့ၣ် ဆိကမိၣ်တဂ့ၤဒီပုၢ်ဒီဝဲၢ် ပှၤဟဲအိၣ်လၢကီၢ်ချၢနာ်က့သ့ၣ်ဂ့ၤန့ၣ် အဖှီၣ်သံယာ်ဂီၤဒိၣ်န့ၢ်ဒံးပှၤလၢအအိၣ်လၢကီၢ်ပူၤ ဒီဒူၣ်ဒီပုၢ်ဒီဝဲၢ်နီၤ ပှၤလၢအိၣ်လၢကီၢ်ဆၢဒီဒူၣ် တၢ်လၢတၢ်ဖံးတၢ်မၤန့ၣ် တၢ်ခွဲးတၢ်ယာ်မ့ၢ်အိၣ်ဒီးပှၤတမံၤမံၤဒီး ပမ့ၢ်ဒိးန့ၢ်ဘၣ်ဒီပုၢ်ဒီဝဲၢ်ဂုာ်ကျဲးစၢးအီၤ ပဂုာ်ကျဲးစၢးတၢ်န့ၣ်မ့ၢ်တၢ်လၢအဂ့ၤကတၢၢ်လီၤမ့ၢ်နီၤ ပအိၣ်တပူၤဂ့ၤတပူၤဂ့ၤန့ၣ် ပဘၣ်ဂုာ်ကျဲးစၢးလီၤ. ပအိၣ်တပူၤဂ့ၤတပူၤဂ့ၤမ့ၢ်နီၤ ပထံၣ်လၢပှၤအိၣ်လၢပှၤထူးပှၤတီၤထံအကျါ ပလဲၤအိၣ်လၢပှၤထူးပှၤတီၤအကျါ ပကဲပထူးပတီၤဒ်န့ၣ်တမ့ၢ်ဘၣ်နီၤ နတၢ်ဂုာ်ကျဲးစၢးမ့ၢ်တအိၣ်ဘၣ်န့ၣ် နလဲၤအိၣ်လၢတၢ်တတီၤတတီၤဂ့ၤန့ၣ် အဝဲ နလဲၤထီၣ်လဲၤထီတသ့ဘၣ်မ့ၢ်နီၤ အဲၣ်ဒိးတဲန့ၣ် နတၢ်ဂုာ်ကျဲးစၢးမ့ၢ်အိၣ်န့ၣ် နအိၣ်တၢ်လီၢ်တတီၤဂ့ၤတတီၤဂ့ၤန့ၣ် မ့ၢ်ဒၣ်ဟီၣ်ခိၣ်တဖျၢၣ်ဃီဒီး နလဲၤထီၣ်လဲၤထီတသ့လီၤမ့ၢ်နီၤ. ပတၢ်ဒိထံကီၢ်အိၣ်ဒီဒူၣ်စ့ၢ်ကီး ခဲကဲအိၣ်ဒီး ထံကီၢ်ဂုၤဂၤအိၣ်ဒီဒူၣ်နီၤ အိၣ်ဒီးအဝဲသ့ၣ်ထံကီၢ်သနာ်က့တအိၣ်ဒီးတၢ်ခွဲးတၢ်ယာ်လၢအဖံးမၤဘၣ်သ့ၣ်အိၣ်ဒီဒူၣ်လီၤထံကီၢ်လၢအဂၤန့ၣ် အဃိတၢ်န့ၣ် ဒီပုၢ်ဒီဝဲၢ်သ့ၣ်တၢ်ခွဲးတၢ်ယာ်လၢဒဲကဝီၤပူၤမ့ၢ်ဂ့ၤ အဝဲဒၣ် လၢမ့ၢ်အီၣ်အီၣ်န့ၢ်သုဒ်ဒ်မ့ၢ်နီၤ အဃိတၢ်န့ၣ် ဟံးတၢ်ခွဲးတၢ်ယာ်ဟီ အဝဲဖံးဃုဖံးဃုမၤဟီ တဘၣ်ကိၢ်ဘၣ်ဒွးတဂ့ၤ ဒီပုၢ်ဒီဝဲၢ်မ့ၢ်နီၤ. အဝဲပှၤသူအီၣ်သ့န့ၣ် ပအီၣ်သ့စ့ၢ်ကီးလီၤ ပှၤသူမၤသ့န့ၣ် ပမၤသ့လီၤမ့ၢ်ဧါ အဃိတၢ်န့ၣ်နီၤ အဝဲ တၢ်လၢပကဲထီၣ်ပှၤကညီတဂၤန့ၣ် တၢ်ဟ့ၣ်လီၤပှၤ တၢ်ကူၣ်တၢ်ဆး ဒီးတၢ် တဂၤဒီးတဂၤန့ၣ် တဒ်သိးစ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ်နီၤ ပဂုာ်ကျဲးစၢးအီၤနီၤ ဖဲတၢ်ခွဲးတၢ်ယာ်အိၣ်ဒီးပှၤန့ၣ် ဂုာ်ကျဲးစၢးနီၤ. တၢ်ခဲလၢာ်န့ၣ် မ့ၢ်ဒၣ်တၢ်တူၢ်ဆါ တၢ်ဟီၣ်ကဝီၤတၢ်လီၢ်တတီၤဒီးတတီၤန့ၣ် အိၣ်ဝဲဒၣ်အလုၢ်အပှ့ၤစ့ၢ်ကီးလီၤ. ပကတဲလၢအမဲရကၤ dollar အလုၢ်အပှ့ၤဒိၣ် ဒီးကီၢ်ပယီၤ အဝဲစ့ပယီၤပှ့ၤဘၣ် စံယိၤပှ့ၤဘၣ် သနာ်က့လၢအလီၢ်ဒီးအလီၢ်န့ၣ် တၢ်သူဝဲသ့လီၤ ဒီပုၢ်ဒီဝဲၢ် အလုၢ်အပှ့ၤအိၣ်ခဲလၢာ်လီၤ. တၢ်လၢစ့န့ၣ်အိၣ်ဝဲဒၣ်ဒီးအလုၢ်အပှ့ၤခဲလၢာ်လီၤ. အဃိတၢ်န့ၣ် တၢ်ခဲလၢာ်တၢ်ဆၢကတီၢ်မ့ၢ်တၢ်ကိးမံၤဒဲးန့ၣ် အိၣ်ဝဲဒၣ်ဒီးအလုၢ်အပှ့ၤခဲလၢာ်လီၤ ဒီပုၢ်ဒီဝဲၢ်. အဃိတၢ်န့ၣ် တၢ်ခွဲးတၢ်ယာ်မ့ၢ်အိၣ်အံၤန့ၣ် ဟံးန့ၢ်အီၤ သူၣ်ကိၢ်သးဂီၤတဂ့ၤ သးဒ့ဒီတဂ့ၤမ့ၢ်နီၤ. တနီၤနီၤဒ်ကဆိကမိၣ် မၤတၢ်ခါအံၤမ့ၢ်ခဲကပလဲၤဘၣ်လၢကီၢ်ချၢလၢၤဘၣ်ဟီဧါ, မ့ၢ်မၤတၢ်တခါအံၤမ့ၢ်တၢ်ခွဲး ဆိကမိၣ်ဒ်န့ၣ် ဒီပုၢ်ဒီဝဲၢ် ဖဲတၢ်ခွဲးတၢ်ယာ်အိၣ်ဒီးပှၤ ကျဲလၢအီၣ်ဒီးပှၤဒီး တၢ်တခါန့ၣ် ခးထီၣ်တၢ်တခါကရီခါ စဲးခံအီၤတဂ့ၤဒ်န့ၣ်မ့ၢ်နီၤ. အဃိတၢ်န့ၣ်မ့ၢ်နီၤ အဲၣ်ဒိးတဲဒ်န့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. ကဲ တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတတဲပၠးဝဲဒၣ်ဒဲကဝီၤပှၤလၢဒဲကဝီၤဘၣ်ဃးလၢ UNHCR သ့ၣ်တဖၣ်တၢ်ရဲၣ်တၢ်ကျဲၤလၢဘျီဝဲအံၤအဂ့ၢ်န့ၣ်လီၤ. သနာ်က့သ့ၣ်နံၤဖးသီလီၤဝဲဒၣ်ဒီး တဲဝဲဒၣ်လၢမၤကွၢ်ဝဲဒၣ်တၢ်ဂီၤတခါအံၤန့ၣ် ဒိဝဲဒၣ်ဖဲလါယူၤ 6 သီ လါယူၤ 8 သီန့ၣ် စးထီၣ်ဒိဝဲဒၣ်ဒိဝံၤလံ မၤကွၢ်ဝဲဒၣ်ဒိကဲထီၣ်လံ ဒီးလါယူၤ 17 သီန့ၣ် ကစးထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဒီးမ့မ့ၢ်လၢလါအီကူးအီၤဒ်န့ၣ် ဘၣ်ဃးဝဲဒၣ်လၢတးကီၢ်ရ့ၣ် ဒဲကဝီၤသၢဘ့ၣ်န့ၣ်ဒုးကဝီၤ ဘၣ်ဆၣ်သနာ်က့ မ့မ့ၢ်လၢ အဝဲတၢ်လီၢ်အဂၤစ့ၢ်ကီးဒ် ဆိကမိၣ်ကပိာ်ထွဲအသးလီၤမ့ၢ်နီၤ လၢကီၢ်ရ့ၣ်အဂၤစ့ၢ်ကီးန့ၣ် သနာ်က့ဒီးတၢ်ကွဲးဖျါဒုးတကွဲးဖျါဘၣ်လၢအဂၤန့ၣ် မ့မ့ၢ်လၢတးကီၢ်ရ့ၣ်ပှၤလၢအိၣ်လၢ တးကီၢ်ရ့ၣ်ပူၤသ့ၣ်တဖၣ်အဂီၢ်မ့ၢ်နီၤ ခီပညီအိၣ်လၢတးကီၢ်ရ့ၣ်ဒဲကဝီၤဖဲဒ်သိး အဝဲ မဲၢ်လး အိဖၠၣ် တၢ်ပၢ်န့ၣ်မ့ၢ်နီၤ လၢလဲၤဖံးလဲၤမၤလၢတၢ်ချၢသနာ်က့န့ၣ် အဝဲသုတဘၣ်ကိၢ်သးဂီၤတဂ့ၤမ့ၢ်နီၤ, ခီပညီသုလဲၤဖံးသုလဲၤမၤလၢတၢ်အဝဲကီၢ်ရ့ၣ်ကီၢ်ဆၣ်လၢအဂၤနာ်က့ တလိၣ်လၢသုဟးက့ၤခိၣ်ခံကဒါလၢသု ကီၢ်ရ့ၣ်အပူၤမးမ့ၢ်နီၤ, ခီပညီဒ်သိးလၢသုလဲၤတုၤလၢတၢ်လီၢ်အဂၤတကၠိၣ်ကၠိၣ်မ့ၢ်လၢကီၢ်ရ့ၣ်ကီၢ်ဆၣ်လၢသုလဲၤအိၣ်လဲၤဖံးလဲၤမၤန့ၣ်ဒီး အဝဲဖဲန့ၣ် ရူတ့သ့ၣ်တဖၣ်အိၣ်လီၤ သုလဲၤပတံထီၣ်သ့စ့ၢ်ကီးလီၤဒ်န့ၣ်မ့ၢ်နီၤ. Okay, ပကလဲၤကဒါက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢ အဝဲခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအံၤန့ၣ် ဘၣ်ထွဲဘၣ်ဃးဝဲဒၣ်လၢ ပကတဲမးလၢသုးမီၤစိရိၤကိးကဒီးဝဲဒၣ်တၢ်ထံၣ်လိာ်တဲသကိးတၢ်အိၣ်ဘျီဝဲအံၤမ့ၢ်နီၤ. သနာ်က့ဒီးပှၤလၢအလဲၤဒုးဆိကမိၣ်ဒုးကအိၣ်ဘၣ်ယၤ အိၣ်ယၤတဖုခံဖုဒုးအိၣ်နီၤ, အဝဲဘၣ်ဃးလၢသုးမီၤစိရိၤကိးကဒီးဝဲတၢ်မုာ်တၢ်ခုၣ်တၢ်ဂ့ၢ်တၢ်ကျိၤဘျီဝဲအံၤ ဒီပုၢ်ဒီဝဲၢ်ခိးတစဲးဖိမ့ၢ်နီၤ, တၢ် အိၣ်လံဒီး ယဆွံဘၣ်မုၢ်ကီး တၢ်ကစီၣ်မုၢ်ကီးလၢဝဲတပာ်လီၤ ဃုတဘၣ်ထီၣ်ထီၣ်လၢ တၢ်ဂ့ၢ်န့ၣ်ယဲ ဒီပုၢ်ဒီဝဲၢ်မ့ၢ်နီၤ, ကတီၢ်ယံာ်တၢ်မုာ်တၢ်ခုၣ်အဂီၢ် တၢ်ပာ်သးအိၣ်လၢ ကတဲသကိးတၢ်ဒီးသုးကရူၢ်အဂ့ၢ် 7 EAO Alliance အခိၣ်သုးခိၣ်ဒိၣ် စဲင့စံးဝဲဒၣ်နီၤ, ခီပညီန့ၣ် သုးမီၤစိရိၤ တၢ်မုာ်တၢ်ခုၣ်ဝဲၤကျိၤခိၣ်တဂၤန့ၣ်မ့ၢ်နီၤ, လၢအမံၤဝဲဒၣ်လၢ စဲင့န့ၣ် စံးဝဲဒၣ်လၢ အိၣ်ဒီးတၢ်ခွဲးတၢ်ယာ်လၢအဝဲအိးထီၣ်ဝဲဒၣ်ကျဲလၢ ပှၤဖီၣ်စုကဝဲၤကလုာ်ဒူၣ်ဖိသ့ၣ်တဖၣ်လၢကဟဲထံၣ်လိာ်အသးဒီး အဝဲသ့ၣ်လၢကကတိၤသကိးဝဲတၢ်မုာ်တၢ်ခုၣ်လၢအဂၢၢ်အကျၢၤဒ်န့ၣ် အဝဲတဲဝဲဒ်န့ၣ်မ့ၢ်နီၤ. ဒီးဖဲတနံၤအံၤ မ့ၢ်ဝဲဒၣ်လါယူၤ 9 သီ လၢနေပြည်တော်န့ၣ် သုးကရူၢ်လၢအမ့ၢ်ဝဲဒၣ် NSPNC ဒီး 7 EAO Alliance ဖီၣ်စုကဝဲၤကရူၢ်နွံဒူၣ် မၤဝဲတၢ်ထံၣ်လိာ်တၢၣ်ပီၣ်တဲသကိးဒီး လၢတၢ်တဲသကိးအံၤအပူၤ ကသူၣ်ထီၣ်ဝဲဒၣ် ကတီၢ်ယံာ်တၢ်မုာ်တၢ်ခုၣ်လၢအဂၢၢ်အကျၢၤ ခီပညီပယီၤကိးဝဲဒၣ် ထာဝရငြိမ်းချမ်းရေး, ထာဝရငြိမ်းချမ်းရေး တၢ်တခါန့ၣ်ကတဲမးနီၤ အဂီၢ်န့ၣ် တၢ်ပာ်သးအိၣ်လၢ ကတၢၣ်ပီၣ်တဲသကိးဝဲအဂ့ၢ်န့ၣ် 7 EAO Alliance အလံာ်တၢ်ပာ်ဖျါအပူၤ သုးရိဒိၣ်စိ စဲလ့ စံးဝဲဒၣ်န့ၣ်လီၤ တဲဝဲဒၣ်မးနီၤ. ဒ် 7 EAO Alliance အလံာ်တၢ်ပာ်ဖျါအပူၤ သုးခိၣ်ဒိၣ်စိစဲလ့ စံးဝဲအသိးန့ၣ် လၢတၢ်မၤဝဲတၢ်ထံၣ်လိာ်တၢၣ်ပီၣ်တဲသကိးတၢ်ရဲၣ်တၢ်ကျဲၤဘျီဝဲအံၤအပူၤန့ၣ် သုးကရူၢ်တကပၤ NSPNC ပှၤပၢၤလီၢ်ဆ့ၣ်နီၤသုးခိၣ်ကျၢၢ် ဒိၣ်စိယၤပျ့ၣ်ဒီးကမံးတံာ်ဖိတဖၣ် ဟဲထီၣ်ဝဲအသိး လၢ 7 EAO တကပၤစ့ၢ်ကီး ခၢၣ်စးတဖၣ်ဟဲထီၣ်ဝဲခဲလၢာ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ တဲဝဲဒၣ်ဒ်န့ၣ်. ဒီးဖဲအပူၤကွံာ်လါအ့ဖြ့ၣ် 21 သီအနံၤန့ၣ် လၢကတၢၣ်ပီၣ်တဲသကိးဝဲ တၢ်မုာ်တၢ်ခုၣ်အံၤအဂီၢ် တၢ်ကွဲမုာ်အိၣ်ထီၣ်ဝဲ တၢ်ကွဲမုာ်အိၣ်ထီၣ်ဝဲဝံၤလီၢ်ခံ NSPNC ကရူၢ်ကွဲမုာ်ဝဲ ဖီၣ်စုကဝဲၤကရူၢ်နွံဒူၣ် လၢအဆဲးလီၤဝဲဒၣ် NCA အံၤတဖၣ်လၢအလံာ်အံၤတစီန့ၣ်လီၤ. တကတီၢ်ဃီလၢတၢ်ကွဲမုာ်အံၤအဖီခိၣ် ကမၤဖျါထီၣ်တၢ်မုာ်တၢ်ခုၣ်တၢ်တိာ်ကျဲၤ လၢအလီၤပလိာ်အသးဒီး တခီခါတၢ်အိၣ်သးအံၤဒီး ကရူၢ်ကရၢလၢအကြၢးပၣ်ဃုာ်သ့ၣ်တဖၣ် ကဟဲပၣ်ဃုာ်ဝဲဒီးတကးဒံးဘၣ် တၢ်မုာ်တၢ်ခုၣ်လၢတၢ်ကတဲသကိးအံၤ ကမ့ၢ်ဝဲတၢ်မုာ်တၢ်ခုၣ်လၢအကတီၢ်ယံာ်အဂီၢ် ကရူၢ်အံၤပညိၣ်ဒီးတၢ်ပာ်သးအိၣ်ဝဲလၢတၢၣ်ပီၣ်တဲသကိးဝဲအဂ့ၢ်န့ၣ် လံာ်တၢ်ပာ်ဖျါအပူၤန့ၣ် ပာ်ဖျါဝဲဒ်န့ၣ်န့ၣ်လီၤ. လၢတၢ်မၤဝဲတၢ်ထံၣ်လိာ်တဲသကိးနံၤအံၤအပူၤန့ၣ် ခံခီခံကပၤ တၢၣ်ပီၣ်တဲသကိးဝဲဘၣ်ဃးတၢ်မုာ်တၢ်ခုၣ် တၢ်တိာ်ကျဲၤတၢ်ဖံးတၢ်မၤအဂ့ၢ်တဖၣ်ဖျိဖျိဖျါဖျါဒီး ဒ်သိးတၢ်အဆၢလၢအဂ့ၤကဟဲအိၣ်ဖျါထီၣ်အဂီၢ် ကဂုာ်ကျဲးစၢး ပာ်ဖှိၣ်မၤသကိးတၢ်အဂ့ၢ်န့ၣ် 7 EAO Alliance ကရူၢ်ခိၣ်နၢ်အံၤတဖၣ် ဆီၣ်တခူထီၣ်ဝဲန့ၣ်လီၤ. ဒ်န့ၣ်အသိး လၢတၢ်တၢၣ်ပီၣ်တဲသကိးဝဲအံၤန့ၣ် ကရူၢ်တဖၣ်အကျါမ့မ့ၢ်လၢ DKBA တကပၤန့ၣ် သုးခိၣ်စီၤစ့ဝ့, သုးခိၣ်စီၤန့ၢ်ဘျုးဒီး မ့မ့ၢ်လၢ KNU KNLA PC ခီပညီန့ၣ် Peace Council အပှၤတဖုန့ၣ်မ့ၢ်နီၤ တကပၤတခီန့ၣ် သုးခိၣ်ဒိၣ်စီၤကၠီၣ်ညိၣ် လဲၤထီၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. 7 EAO မ့ၢ်နီၤ Ethnic Armed Organization မ့ၢ်နီၤ လၢမ့ၢ် EAO အံၤန့ၣ် ကရူၢ်လၢအပၣ်ဃုာ်ဝဲန့ၣ်မ့ၢ်ဝဲဒၣ် KNU, DKBA, KNU KNLA PC, ခီ Peace Council မ့ၢ်နီၤ, PNLO, CNF, RCSS, ALP, LDU, NMSP, ABSDF ဖီၣ်စုကဝဲၤကရူၢ်တဖၣ်အံၤ သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ကရူၢ်အံၤအကျါလၢအမ့ၢ်ဝဲ KNU, ABSDF, CNF ကရူၢ်သၢဒူၣ်အံၤ ဟးထီၣ်ကွံာ်ဝဲလၢကရူၢ်ပူၤ ထီဒါပၢၢ်ဆၢက့ၤဝဲသုးမီၤစိရိၤတုၤလၢခဲအံၤတစုန့ၣ်လီၤ. တၢ်ဂ့ၢ်ဝဲန့ၣ် သုနၢ်ပၢၢ်စၢၤလီၤမ့ၢ် ဒီပုၢ်ဒီဝဲၢ် အဃိန့ၣ် သုးမီၤစိရိၤဒုးတဲဝဲဒၣ်လၢ ပှၤတဲဝဲဒၣ်မ့ၢ်နီၤ ပှၤဟဲဖဲသးကိးဝဲဒၣ်တၢ်မုာ်တၢ်ခုၣ်န့ၣ် ခၢၣ်စးတဖၣ်န့ၣ် ဟဲခဲလၢာ်လီၤတဲဝဲ. သနာ်က့နီၤ လၢခၢၣ်စးလၢအလဲၤဝဲဒၣ်လၢဘၣ်ဃးဝဲဒၣ်လၢ EAO နွံဖုအံၤန့ၣ် ခီပညီ KNU န့ၣ် ကညီဒီကလုာ်စၢဖှိၣ်ကရၢ DKBA န့ၣ် Democratic, DKBA ဒီးဝဲပှၤသ့ၣ်ညါလီၤမ့ၢ်နီၤ Democratic အဝဲ Karen Buddhist Army မ့ၢ် Development Karen Buddhist Army နီၤ အဝဲသ့ၣ်ကိးသးဒ်န့ၣ် ဒီးအဝဲဒၣ်ပသ့ၣ်ညါလၢ KNU KNLA Peace Council ပှၤဒီး PNLO လၢပလီၢ်ဖှဲးမ့ၢ်ဂ့ၤ ချင်း ဒီးပတဲဒိ CNF န့ၣ် ချင်းမ့ၢ်နီၤ RCSS ဒီးမ့ၢ်ဝဲဒၣ် ယိၤဒိ ဒီး ALP န့ၣ်မ့ၢ်ဝဲလါဟူ LDU ဒီးမ့ၢ်ဝဲဒၣ် မ့ၢ် ALP ဒီးမ့ၢ် Arakan, LDU ဒီးလါဟူအပှၤ NMSP အီၤဒ်န့ၣ်မ့ၢ်ဝဲတလၢ ABSDF ဒီးမ့ၢ်ဝဲဒၣ်အကၠိဖိသုးတဖၣ်မ့ၢ်နီၤ. ဘၣ်ဆၣ်သနာ်က့လၢ EAO နွံဖုလၢအဆဲးလီၤပာ်ဝဲ NCA ဒူၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲပှၤလၢအလဲၤဝဲဒၣ်သုးမီၤစိရိၤအတၢ်ကွဲမုာ်ဘျီဝဲန့ၣ် အိၣ်ဝဲဒၣ် DKBA ဒီး အလၢကညီကျါန့ၣ်မ့ၢ် အိၣ်ဝဲဒၣ် DKBA ဒီး အဝဲဒၣ် PC ဒီးမ့မ့ၢ်လၢအဝဲသၢဖုန့ၣ် ဟးထီၣ်ကွံာ်ဒီးသုးမီၤစိရိၤဟံးထီၣ်တၢ်စိတၢ်ကမီၤလံနီၤ မ့မ့ၢ်လၢ KNU, ABSDF ဒီး CNF န့ၣ်မ့ၢ်နီၤ. အဝဲန့ၣ် ဒီပုၢ်ဒီဝဲၢ်လၢအနၢ်ပၢၢ်တၢ်သ့နၢ်ပၢၢ်ဝဲရှဲလီၤမ့ၢ် တၢ်ဂ့ၢ်ဝဲမ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ် ပတတဲထီလၢၤဘၣ် တၢ်ဂ့ၢ်တၢ်ကျိၤတၢ်ကစီၣ်တဝီညါ မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.